နံၤလၢအဂ့ၤကိးဂၤဒဲးလီၤ. တနံၤညါအံၤန့ၣ် ပစံးဘျုးကဒီးကစၢ်ယွၤအဘျုးအဖှိၣ်ဒိၣ်နီၢ်မး လၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကအိၣ်သကိးလိာ်ဘၣ်ပသးလၢကစၢ်ယွၤအကလုၢ်ကထါဒီး ပကဟ့ၣ်ဂံၢ်ဟ့ၣ်ဘါလိာ်သကိးဘၣ်ပသးလၢကစၢ်ယွၤအကလုၢ်ကထါ. အဃိသတးဒီးတနွံညါအံၤန့ၣ်န့ၣ် ဒ်လံာ်စီဆှံ ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ 51 အဆၢဖိ 7 ပဖးတုၤလၢ 14, ဘၣ်ဆၣ်သနာ်က့ဒီး ပကမၤလိတၢ်ဂ့ၢ်န့ၣ်အိၣ်ဒၣ်ဖဲလံာ်ထါစံးထီၣ်ပတြၢၤ 51 အဆၢဖိ 7 လၢမၤကဆှီယၤလၢကဖျီၣ်အ့စိာ်, မၤကဆှီယၤလၢကဖျီၣ်အ့စိာ်, တၢ်ဝဲန့ၣ်န့ၣ် ဘၣ်မနုၤအဃိပအဲၣ်ဒိးမၤလိတၢ်ဂ့ၢ်အဝဲန့ၣ်လဲၣ်န့ၣ် လၢညါပမိၢ်ပၢ်ဖံဖုပသရၣ်သမါသ့ၣ်တဖၣ် ဖဲဟ့ၣ်တၢ်ကစီၣ်န့ၣ် အဝဲသ့ၣ်တဲဘၣ်ဃးဒီး စီၤပၤစီၤဒၤဝံးအနီၢ်ကစၢ်ဒၣ်ဝဲ တဲဝဲဒၣ်လၢမၤကဆှီယၤလၢကဖျီၣ်အ့စိာ်, ဖဲန့ၣ်အဆၢကတီၢ်ယဆိကမိၣ် မ့ၢ်ကဖျီၣ်အ့စိာ်န့ၣ်တၢ်မနုၤလဲၣ်. မၤကဆှီယၤစိာ်ဒီး အါတက့ၢ်ပဝဲသ့ၣ်တဖၣ်န့ၣ် ပမ့ၢ်လုၢ်ထံလုၢ်နိ ပမၤကဆှီပသးလၢ ပတဲလၢချါသိလၢဆါပၠးသ့ၣ်တဖၣ်, အဃိသတးယကဆိကမိၣ် မ့ၢ်ကဖျီၣ်အ့စိာ်န့ၣ် ကမ့ၢ်ဒ်သိးဆါပၠးဟီဧါ, ကမ့ၢ်ဒ်သိးဆါပၠးလၢ အကမၤကဆှီပှၤ ယဆိကမိၣ်ဒ်န့ၣ်, ဘၣ်ဆၣ်သနာ်က့ဒီးတုၤလၢ ယတနၢ်ပၢၢ်က့ၤအီၤလီၤတံၢ်ဒီး ယဃုထံၣ်သ့ၣ်ညါအီၤ ယသးစဲထီၣ်လၢတၢ်ဂ့ၢ်အဝဲန့ၣ်, တၢ်ဂ့ၢ်အဝဲန့ၣ်ဒီး ယကွၢ်က့ၤဘၣ်ဃးဒီးတၢ်ဂ့ၢ်အဝဲအံၤလၢဘၣ်ဃးဒီးကဖျီၣ်အ့စိာ်န့ၣ် မ့ၢ်တၢ်မနုၤလဲၣ်န့ၣ်, ဖဲန့ၣ်န့ၣ် ယထံၣ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ယသးစဲ, ဒီးဘၣ်မနုၤအဃိသတးလၢ ကဖျီၣ်အ့စိာ်န့ၣ် ဘၣ်တၢ်သူအီၤလဲၣ်, ဘၣ်တၢ်သူအီၤဒိၣ်ဒိၣ်မုၢ်မုၢ်လဲၣ်, လၢဘၣ်ဃးဒီးလၢတၢ်ပီၢ်ယၢ်လီၤက့ၤသးတမံၤဘၣ်တမံၤအပူၤ, ပထံၣ်ဘၣ်လၢဘၣ်တၢ်သူအီၤန့ၣ် ဘၣ်မနုၤအဃိသတးလဲၣ်ဒီး ဖဲအံၤန့ၣ်န့ၣ် ယဃုထံၣ်မၤလိဘၣ်ဃးဒီးကဖျီၣ်အ့စိာ်အဂ့ၢ်, ကဖျီၣ်အ့စိာ်အဂ့ၢ်ဒီးဖဲန့ၣ်န့ၣ် ယထံၣ်န့ၢ်ဝဲဒၣ်တၢ်ဂ့ၢ်တၢ်ကျိၤအါမးလၢ တၢ်လၢကဖျီၣ်အ့စိာ်အခီပညီန့ၣ်မ့ၢ်တၢ်ဒ်လဲၣ်ဒီး ကဖျီၣ်အ့စိာ်န့ၣ် အတၢ်မ့ၢ်တၢ်န့ၣ်မ့ၢ်တၢ်မနုၤလဲၣ်န့ၣ်န့ၣ် ထံၣ်ဘၣ်လီၤ. အခဲအံၤန့ၣ်န့ၣ် ယဃုထံၣ်သ့ၣ်ညါဒၣ်တၢ်ဂ့ၢ်ဘၣ်ဃးဒီးကဖျီၣ်အ့စိာ်, ယဆိကမိၣ်သးလၢအစးခါန့ၣ် ကမ့ၢ်ဒ်သိးချါသိ, ကမ့ၢ်တၢ်ပီးတၢ်လီတခါခါလၢပှၤမၤကဆှီပှၤသးဒ်န့ၣ်, ဘၣ်ဆၣ်သနာ်က့ဒီး နီၢ်နီၢ်န့ၣ် တၢ်လၢကဖျီၣ်အ့စိာ်န့ၣ်မ့ၢ်ဒၣ် တၢ်အထူၣ်ဖိတခါလီၤ. Plant တၢ်အထူၣ်ဖိလီၤ. ပမ့ၢ်ကွၢ်လၢအဂီၤ, တၢ်ဂီၤဖဲပကထံၣ်ဘၣ် ကဖျီၣ်အ့စိာ်အထူၣ်, အါတက့ၢ်န့ၣ် ပှၤတဲကဖျီၣ်အ့စိာ် ကဖျီၣ်အ့စိာ်န့ၣ် ယတသ့ၣ်ညါလီၤတံၢ်ဘၣ်နီၢ်ကီၢ်လံ အဝဲန့ၣ်အိၣ်ဒၣ်တၢ်အထူၣ်ဖိတခါ, တၢ်အထူၣ်ဖိတခါ, ယကွၢ်န့ၣ်န့ၣ် မ့ၢ်ကွၢ်လၢပကီၢ်ပယီၤန့ၣ် လီၤဂာ်ဒ်သိး ပ့ၣ်စ့တစဲးတစဲး, တလီၤဂာ်တစဲးတစဲးအထူၣ်ဖိဒ်န့ၣ်, ဒီးပကွၢ်က့ၤအဝဲနီၤ အထူၣ်ယဲန့ၣ်ဘၣ်တၢ်သူၣ်အီၤဒၣ် လၢလါဖိဒီး အထူၣ်ယဲန့ၣ်တနီၤနီၤအိၣ်ဝဲဒၣ်လၢ ပတဲလၢ purple color သ့ၣ်တဖၣ်, အဝါတကၢအိၣ် blue color တကၢန့ၣ်အိၣ်, အိၣ်ကလုာ်ကလုာ်အမ့မ့ၢ်အထူၣ်ယဲ ပမ့ၢ်ကွၢ်က့ၤ အလၣ်ဖိလၢဒ်လီၤဆဲး ပမ့ၢ်ကွၢ်လီၤဂာ်ဒ်သိး ပ့ၣ်စ့ဝဲလၢပအီၣ်ပဖီအီၣ်လၢ ဒ့ၣ်အကျါတံၤတူာ်အကျါနီၤ အဃိသတးဒီး အဝဲန့ၣ်ဃုသ့ၣ်ညါအီၤဒီး တၢ်အထူၣ်အဘိဝဲအံၤနီၤ အဝဲန့ၣ်ထံၣ်တနီၤနီၤန့ၣ်အိၣ်လၢ blue color အဖီဖိတကၢန့ၣ်နီၤ အဝဲန့ၣ်န့ၣ်တဲဝဲဒၣ်လၢ အထူၣ်တကၢန့ၣ် ပကွၢ်လၢပမ့ၢ်ကွၢ် အဝဲန့ၣ်န့ၣ် အဖီဖိလၢဘၣ်တၢ်ဒိအီၤဘူးဘူးတံၢ်တံၢ်နီၤ အဖီဖိသ့ၣ်တဖၣ်အံၤ အဃိသတးဒီး ဖဲအံၤန့ၣ်အိၣ်ဒၣ်လၢအထုးထီၣ်ကသံၣ်ကသီသ့ၣ်တဖၣ်လၢဘၣ်ဃးဒီး ကဖျီၣ်အ့စိာ် အဃိသတးဒီးဖဲအံၤန့ၣ်န့ၣ် ယဃုထံၣ်သ့ၣ်ညါဒီး ကဖျီၣ်အ့စိာ်န့ၣ်မ့ၢ်တၢ်မနုၤလဲၣ်န့ၣ်နီၤ မ့ၢ်ကပသ့ၣ်ညါဘၣ်အထူၣ်လံနီၤ ကဖျီၣ်အ့စိာ်န့ၣ်မ့ၢ်ဝဲဒၣ် တၢ်အထူၣ်ဖိတခါ ဒ်သိးမ့ၢ်ကပထံၣ်ဘၣ်အသိးန့ၣ်န့ၣ် အဝဲန့ၣ်န့ၣ်တဲဝဲဒၣ်အထီန့ၣ်န့ၣ် အါတက့ၢ်န့ၣ်အိၣ်ဒၣ်ဝဲ 2 ပ့ၣ်လီၤ. အထီန့ၣ်န့ၣ်အိၣ်ဒၣ် 2 ပ့ၣ် ဒီးအထူၣ်ဖိန့ၣ်အိၣ်ထဲန့ၣ်ဘၣ်နီၤ အဝဲန့ၣ်အိၣ်ထဲန့ၣ်ဒီး အဝဲန့ၣ်မ့ၢ်တၢ်မနုၤတကလုာ်လဲၣ်နီၤ မ့ၢ်ဝဲဒၣ်လၢ ပှၤယူဒၤဖိသ့ၣ်တဖၣ် အဝဲသ့ၣ်တဖၣ်န့ၣ်န့ၣ် တၢ်အထူၣ်ဝဲန့ၣ်ပာ်ဝဲဒၣ်ဒ်သိး စ့ဘဲးဝ့ၢ် ဘၣ်တၢ်သူအီၤလၢစ့ဘဲးဝ့ၢ်အပ့ၣ်ဒီး ဘၣ်တၢ်သူအီၤအါအါကလဲာ် ဒီးအဝဲအထူၣ်န့ၣ်ဃံလၤဝဲဒၣ်ဒီးအတၢ်နၢမူန့ၣ်အိၣ်အဃိသတးန့ၣ်န့ၣ် အါတက့ၢ်န့ၣ်န့ၣ် စီၤကပ့ၤသ့ၣ်တဖၣ်မ့ၢ်ဂ့ၤ ကနဲသ့ၣ်တဖၣ်မ့ၢ်ဂ့ၤန့ၣ်န့ၣ် အဝဲသးစဲဝဲဒၣ်လဲၤယူၤဝဲဒၣ်လၢအအိၣ် ဒ်သိးန့ၣ်အိၣ်ဒီးတဲဒၣ်လၢအဝဲန့ၣ် အနးနီၤ အဝဲအသဝံန့ၣ်နၢဝဲဒၣ်ဆူၣ်အဃိသတး တဘျီကတၢ်ဖိကတၢ်နီၤဒၣ်လဲာ်န့ၣ်သံအိၣ် အဃိသတးဒီးအဝဲန့ၣ်န့ၣ် ဘၣ်တၢ်သူအီၤလၢတၢ်မနုၤလဲၣ်န့ၣ် ဘၣ်တၢ်သူအီၤလၢအဝဲ ကသ့ကဆှီတၢ် ကမၤဟါမၢ်ကွံာ်ဝဲဒၣ်တၢ်ဖိလံၤဖိဃၣ်အဂီၢ်န့ၣ် ဘၣ်တၢ်သူဝဲဒၣ်န့ၣ်န့ၣ် ပမ့ၢ်ကွၢ်က့ၤလၢတဲဒၣ်လၢ လၢလံာ်စီဆှံအပူၤန့ၣ် တဲဒၣ် တၢ်ပနီၣ်ဒ်အမ့ၢ်ဝဲဒၣ် တၢ်မၤကဆှဲထီၣ်က့ၤဝဲဒၣ် ကဆှဲကဆှီထီၣ်က့ၤဝဲဒၣ်တၢ်ဒဲးဘး မ့မ့ၢ်လၢပှၤအံၣ်စလၣ်ဖိသ့ၣ်တဖၣ်န့ၣ် တၢ်လၢကဖျီၣ်အ့စိာ်ဝဲန့ၣ် ပာ်ဝဲဒၣ်ဒ်သိးတၢ်ပနီၣ်တခါလၢအမ့ၢ်ဝဲဒၣ် မ့ၢ်တၢ်မၤကဆှဲထီၣ်က့ၤပသး ဒီးမ့ၢ်တၢ်အိၣ်ကတဲာ်ကတီၤပာ်သးလၢကဒိးတၢ်သးကညီၤလၢကစၢ်ယွၤအအိၣ်ဘၣ်နီၤ. အဝဲအံၤမ့ၢ်ဝဲဒၣ်တခါ, ဒီးလၢတၢ်စီဆှံအဂီၢ်န့ၣ်န့ၣ် တၢ်လၢကဖျိးအ့စူးန့ၣ်မ့ၢ်ဝဲဒၣ် မ့ၢ်ဒၣ်တၢ်မၤစီဆှံထီၣ်က့ၤ ပတၢ်သူၣ်အၢသးအၢ, အဝဲန့ၣ်ယဃ့းစကံလး 36, 25 တုၤလၢ 26 န့ၣ် ပာ်ဖျါထီၣ်ဝဲဒၣ်စ့ၢ်ကီး. ဒီးတၢ်လၢကဖျိးအ့စူးအထူၣ်ဝဲအံၤန့ၣ်န့ၣ် လၢအဂၤတမံၤန့ၣ်န့ၣ် ပမၤန့ၢ်တၢ်မနုၤသ့လၢန့ၣ် တဲဝဲဒၣ်လၢ ပမၤဝဲဒၣ်လၢ်ဖးဃ့သ့, ဒီးပလူဃ့ဝဲဒၣ်, ဒီးပမၤအီဝဲဒၣ်လၢ်ဖးဃ့ဝဲနီၤ, ပစူၢ်လီၤဝဲဒၣ်အဃ့ဝဲန့ၣ်ဒီး ပမၤအီဝဲဒၣ်န့ၣ် ဂ့ၤလၢတၢ်မနုၤလဲၣ်န့ၣ် တဲဒၣ် ဂ့ၤလၢပကီၢ်ယူၢ်အဂီၢ်မ့ၢ်ဂ့ၤ, ပနါစ့အဂီၢ်မ့ၢ်ဂ့ၤ, ဒီးဒ်န့ၣ်အသိးတဲဝဲဒၣ်လၢ မၤရှဲဝဲဒၣ်ပအဆိးသ့ၣ်တဖၣ်ဝဲနီၤ, ပပတိၢ်သ့ၣ်တဖၣ်န့ၣ် မၤရှဲဝဲဒၣ်တၢ်လၢပပူၤသ့ၣ်တဖၣ်န့ၣ် မၤရှဲဝဲဒၣ်. အဃိသတးဒီး လၢခံတမံၤန့ၣ် ပထံၣ်ဘၣ်စ့ၢ်ကီးလၢတၢ်ဖှူ ဒ်သိးလ့စ့ ဒီးပကဖှူဝဲဒၣ် ပလိၤအဂီၢ်စ့ၢ်ကီး, ခီပညီန့ၣ် ပဖံးပညၣ် ပတၢ် ပမဲာ်မ့ၢ်သူ ကန့ၣ်န့ၣ် ပဖှူအီၤဒ်န့ၣ်မ့ၢ်နီၤ. အဃိသတးဒီး တၢ်ဒ်န့ၣ်သ့ၣ်တဖၣ်စ့ၢ်ကီးန့ၣ် ဘၣ်တၢ်သူဝဲဒၣ်. ပထံၣ်ဘၣ်လၢမုၢ်ကီၢ်အဂီၤသ့ၣ်တဖၣ်န့ၣ် ဘၣ်ထုးဒီးလၢကသံၣ် တၢ်ထုးဒီးကသံၣ်ကသီဒ်န့ၣ် စ့ၢ်မ့ၢ်န့ၣ်အိၣ်စ့ၢ်ကီး. အဃိသတးဒီး ပနၢ်ပၢၢ်သ့လၢကဖျိးအ့စူးန့ၣ်မ့ၢ်ဒၣ် တၢ်အထူၣ်ဖိဆံးဆံးဖိတခါ လၢအအိၣ်ဒီး ပကတဲလၢအတၢ်မ့ၢ်တၢ်လၢပှဲၤလၢတၢ်မၤကဆှီတၢ်အဂီၢ်မ့ၢ်ဂ့ၤ, ဒီးတၢ်မၤကဆှီတၢ်ဖိတၢ်ဃၢ်သ့ၣ်တဖၣ်အဂီၢ်မ့ၢ်ဂ့ၤန့ၣ် အဝဲန့ၣ်ပထံၣ်ဘၣ်ဒၣ် ကဖျိးအ့စူးအတၢ်မ့ၢ်တၢ်န့ၣ်မ့ၢ်တၢ်ဒ်န့ၣ်. အဃိသတးဒီးတနံၤညါအံၤ ကဖျိးအ့စူးအတၢ်မ့ၢ်တၢ်လၢလံာ်စီဆှံအပူၤန့ၣ် ပအဲၣ်ဒိးမၤလိသကိး, ဒီးအဝဲအတၢ်မ့ၢ်တၢ်တဆီဘၣ်တဆီ ပကမ့ၢ်မၤလိအီၤဒီးပကသ့ၣ်ညါဘၣ် ဘၣ်မနုၤအဃိသတးဘၣ်တၢ်သူအီၤလဲၣ်, မ့ၢ်တၢ်ပနီၣ်ဒ်သိးလဲၣ်န့ၣ် ပကသ့ၣ်ညါအါထီၣ်လီၤ. အဃိသတးဒီးတနံၤညါအံၤတၢ်ကစီၣ်န့ၣ် ဒ်လံာ်ထါစံးထီၣ်ပတြၢၤ 51 အဆၢဖိ 7 တဲဘၣ်ဘၣ်အသိး, မၤကဆှီယၤလၢကဖျိးအ့စူး, အဝဲန့ၣ်မ့ၢ်စီၤပၤစီၤဒၤဝံးအနီၢ်ကစၢ်ဒၣ်ဝဲ ဖဲအမၤတၢ်ဒဲးဘးအဆၢကတီၢ်န့ၣ်န့ၣ် အဝဲဃ့ဝဲဒၣ်တၢ်ခွဲးတၢ်ယာ်လၢကစၢ်ယွၤကမၤအီၤဒ်သိးအံၤလီၤ. အဃိသတးဒီး ပမ့ၢ်ကွၢ်က့ၤကဖျိးအ့စူးအဂ့ၢ်န့ၣ် ပကထံၣ်ဘၣ်ဖျါဝဲဒၣ် အါတီၢ်ပူၤန့ၣ် ပကမၤလိသၢတီၤလၢအမ့ၢ်ဝဲဒၣ် တၢတဘီန့ၣ် ဖျါဖဲ လံာ်ခံမိၤၡ့အဆၢဒိၣ် 12 အပူၤန့ၣ် ဘၣ်ဃးဒီးကဖျိးအ့စူးအဂ့ၢ်န့ၣ် ဘၣ်တၢ်သူအီၤလၢ တၢ်အလုၢ်အလၢ်အိၣ်လၢတၢ်မၤကဆှီတၢ်, တၢ်လၢကဖျိးအ့စူးန့ၣ် တၢ်မၤကဆှီတၢ် ခံမံၤတမံၤန့ၣ်တဲဒၣ် တၢ်မၤကဆှီလၢပနီၢ်ခိတဂၤ တၢ်မၤကဆှီလၢသူၣ်လၢသး လၢပသးအပူၤ, မုၢ်ကန့ၣ်ပကွၢ်တဲဒၣ် ပမ့ၢ်အီလၢလၢ်ဖးဃ့န့ၣ် မၤကဆှီယပပတိၢ်သ့ၣ်တဖၣ်န့ၣ်အိၣ်. အဃိသတးဒီး ဒီးသၢမံၤတမံၤန့ၣ်တဲဒၣ် တၢ်ပနီၣ်မ့ၢ်ဝဲဒၣ်လၢ တၢ်လုၢ်ထီၣ် ဒီးတၢ်တူၢ်သံသးစ့ၢ်ကီးန့ၣ် အပနီၣ်မ့ၢ်ဝဲဒၣ်. အဃိသတးဒီးတဲဝဲဒၣ် တၢ်လၢကဖျိးအ့စူးန့ၣ် တမ့ၢ်တၢ်လၢအဘၣ်ထွဲထဲလၢပနီၢ်ခိဘၣ်, မ့ၢ်ဝဲဒၣ်တၢ်လၢအဘၣ်ထွဲလၢပသးအပူၤ inside ဒီးတဲဝဲဒၣ်လၢပ heart မ့ၢ် ပ soul မ့ၢ်ဂ့ၤ ပ mind မ့ၢ်ဂ့ၤ ပခိၣ်နူာ်ပတၢ်သ့ၣ်ညါပသးခဲလၢာ်န့ၣ်န့ၣ် စီၤပၤစီၤဒၤဝံးဃ့ဝဲဒၣ်လၢကစၢ်ယွၤအအိၣ်လၢမၤကဆှီလၢကဖျိးအ့စူးန့ၣ် အခီပညီန့ၣ်န့ၣ် တမ့ၢ်ထဲဆူအခီၣ်ဘ့ၣ်အဖံးအီၤ မ့ၢ်လၢသူၣ်ကံၢ်သးလဲအပူၤန့ၣ် အဝဲဃ့ဝဲဒၣ် အဝဲပထံၣ်ဘၣ်စ့ၢ်ကီး. အဃိသတးဒီး တၢတမံၤန့ၣ် ပကမၤလိဝဲဒၣ်ကဖျိးအ့စူးအဂ့ၢ်, ကဖျိးအ့စူးန့ၣ်မ့ၢ်တၢ်ပနီၣ်လၢတၢ်စီဆှံအပနီၣ်, မ့ၢ်တၢ်ပီးတၢ်လီတခါလၢဘၣ်တၢ်သူအီၤဒ်သိး တၢ်မၤစီဆှံထီၣ်က့ၤအဂ့ၢ်လီၤ. ဖဲခံမိၤၡ့အဆၢဒိၣ် 12 အဆၢဖိ 12 တုၤလၢ 22 န့ၣ် ပမ့ၢ်ကွၢ်ဖဲန့ၣ် ပကသ့ၣ်ညါဘၣ် ဖဲပှၤအဲၤကူပတူးဖိသ့ၣ်တဖၣ် ကစၢ်ယွၤကစံၣ်ညီၣ်ဝဲဒၣ်အဲၤကူပတူး, ဖဲကစၢ်ယွၤတဲလီၤဝဲဒၣ်စီၤမိၤၡ့လၢကလဲၤတဲဘၣ်ဝဲဒၣ်စီၤပၤဖၤရိၤလၢ ကပျၢ်ကွံာ်က့ၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်ဆူအထံအကီၢ်န့ၣ် အဝဲတပျၢ်ဆၢကတီၢ်န့ၣ်န့ၣ် ကစၢ်ယွၤစံၣ်ညီၣ်ဝဲဒၣ်တခါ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  လၢခံန့ၣ် ကစၢ်ယွၤစံၣ်ညီၣ်အီၤလၢတၢ်ကမၤသံဝဲဒၣ်ဖိဝဲၢ်ကိသ့ၣ်တဖၣ် ဖဲန့ၣ်အဆၢကတီၢ်န့ၣ်န့ၣ် အဝဲသ့ၣ်တဖၣ်ကဘၣ်မၤဝဲဒၣ် ကဘၣ်သုးကျဲၤကတဲာ်ကတီၤတၢ်န့ၣ် ဖဲခံမိၤၡ့ 12 န့ၣ် ပထံၣ်ဘၣ်ကစၢ်ယွၤမၢလီၤအဝဲသ့ၣ်တဖၣ် ဒ်သိးကကတဲာ်ကတီၤသးတခါဘၣ်တခါလၢကပူၤဖျဲးဝဲဒၣ်လၢတၢ်စံၣ်ညီၣ်အဝဲအံၤ ခီပညီန့ၣ် Passover န့ၣ် ဘူၣ်လဲၤကပၤ, ဘူၣ်လၢတၢ်ကလဲၤကပၤအဂီၢ်န့ၣ် ဖဲန့ၣ်န့ၣ် တဲဝဲဒၣ်လၢတၢ်ကကျီသံဝဲဒၣ်ဖိဝဲၢ်ကိသ့ၣ်တဖၣ်အတၢ်ရဲၣ်တၢ်ကျဲၤန့ၣ်အိၣ်အဃိသတးဒီး ဒ်သိးပှၤအံၣ်စရ့လးဖိသ့ၣ်တဖၣ်ကပူၤဖျဲးဝဲဒၣ်လၢတၢ်စံၣ်ညီၣ်ကီၢ်အဲၤကူပတူးအဝဲအံၤအဂီၢ်န့ၣ်န့ၣ် ကစၢ်ယွၤတဲလီၤဝဲဒၣ်အဝဲသ့ၣ်တဖၣ်လၢ ခံမိၤၡ့အဆၢဒိၣ် 12 အဆၢဖိ 22 န့ၣ်တဲဒၣ်, ဒီးသုကဘၣ်ဟံးန့ၢ်ကဖျိးအ့စူးတကဒိၣ်, ဒီးဘျၢအီၤလၢတၢ်သွံၣ်လၢအအိၣ်လၢတလၢပူၤ, ဒီးတီၢ်ကျဲစၢၤပိာ်လိၤဒီး ကျဲစၢၤအထူၣ်ခံခီလၢတၢ်သွံၣ်အိၣ်လၢတလၢပူၤလီၤ. ဒီးတဘၣ်ဟးထီၣ်လၢဟံၣ်အကျဲစၢၤတူၢ်မုၢ်ဂီၤထီၣ်နီတဂၤတဂ့ၤ. အဝဲန့ၣ်ကဘၣ်ဖှူဝဲဒၣ်တၢ်သွံၣ်, ဒီးကဘၣ်မၤဝဲဒၣ်လၢကဖျိးအ့စူး, ဒီးကဘၣ်ဖှူဝဲဒၣ်လၢဟံၣ်မဲာ်ညါဒ်သိး ခီမ့ၢ်န့ၣ် ပှၤလၢကဟဲမၤသံတၢ်, ကဟဲမၤသံတၢ်, ယွၤအကလူးသ့ၣ်တဖၣ်လၢမုၢ်နၤခီကဟဲမၤသံတၢ် မ့ၢ်ထံၣ်တၢ်သွံၣ်န့ၣ် တမၤသံဝဲလၢၤဘၣ်. အခီပညီန့ၣ်န့ၣ် ကလဲၤကၠီၣ်ဝဲဒၣ်, ကလဲၤကၠီၣ်ဝဲဒၣ် ကလဲၤတလၢကွံာ်ဒၣ် တမၤသံဝဲဒၣ်ဒီးကပူၤဖျဲးဝဲဒၣ်. အဃိသတးဒီးကစၢ်ယွၤကတဲာ်ကတီၤန့ၢ်ဝဲဒၣ်တၢ်ရဲၣ်တၢ်ကျဲၤဒ်သိးန့ၣ် အဃိသတးဒီး ကဖျိးအ့စူးတၢတမံၤန့ၣ်မ့ၢ်ဝဲဒၣ် တၢ်စီတၢ်ဆှံအပနီၣ်လၢအခီပညီ တၢ်သ့ၣ်တဖၣ်န့ၣ် အိၣ်ဒီးတၢ်သွံၣ်အပနီၣ်လံ. အဃိသတးန့ၣ် မ့ၢ်တၢ်တခါလၢဘၣ်တၢ်ပနီၣ်အီၤလံ, စီဆှံလံ, အဃိသတးဒီးတဘၣ်တၢ်မၤသံလၢၤအီၤဘၣ်န့ၣ်န့ၣ် အဝဲအံၤန့ၣ်န့ၣ် ကဖျီၣ်အ့စိတၢ်သူအီၤလၢတၢ်စီဆှံအပနီၣ်န့ၣ် ပထံၣ်ဘၣ်ဖဲ 2 မိၤၡ့ အဆၢဒိၣ် 12 ဒီးအဆၢဖိ 12 တုၤလၢ 22 ပမ့ၢ်ဖးကွၢ်ဖဲန့ၣ် တခါဘၣ်တခါလၢ ပှၤအံၣ်စရ့လးဖိသ့ၣ်တဖၣ်ကဘၣ်မၤဝဲဒၣ်န့ၣ်န့ၣ် ပထံၣ်ဘၣ်လၢကဖျီၣ်အ့စိတၢ်သူအီၤဒ်သိးန့ၣ်လီၤ. ခံမံၤတမံၤန့ၣ်တဲဒၣ် တၢ်လၢကဖျီၣ်အ့စိ မ့ၢ်ကပထံၣ်တၢ်အထူၣ်ဝဲန့ၣ် တၢ်မၤအီၤလၢ တၢ်မၤကဆှီထီၣ်တၢ်လၢအတကဆှီ, တၢ်မၤကဆှီထီၣ်တၢ်လၢအတကဆှီသ့ၣ်တဖၣ် အဝဲန့ၣ် 3 မိၤၡ့ 14, 4 မိၤၡ့ 19 ဖဲန့ၣ် ပကထံၣ်ဘၣ်. အဃိသတးဒီးဖဲ 3 မိၤၡ့ အဆၢဒိၣ် 14 အဆၢဖိ 4 တုၤလၢ 7 န့ၣ်တဲဝဲဒၣ် ဘၣ်ဟံးန့ၢ်ဝဲဒၣ်, အဝဲသ့ၣ်တဖၣ်န့ၣ် ကဘၣ်ဟံးန့ၢ်တၢ်လၢတၢ်ကကဆှီထီၣ်အဂီၢ်န့ၣ် ကဘၣ်ဟံးန့ၢ်ဝဲဒၣ် ထိၣ်လၢအမူ, ဒီးသ့ၣ်စိအ့ရ့, ဒီးတၢ်အဂီၤတဲဒၣ်, တၢ်ဂီၤ, ဒီးလၢထိၣ်လၢအဘၣ်တၢ်မၤသံအီၤလၢထံမူအဖီခိၣ်တဘ့ၣ်, လၢသ့ၣ်ပူၤဒီးဘၣ်ဖှံလီၤတၢ်လၢအကဆှီလၢ တၢ်ဆါအၢတဂၤအလိၤနွံဘျီ, ပာ်အီၤလၢတၢ်ကဆှီဒီး ပျၢ်ထိၣ်လၢအမူဝဲတဘ့ၣ်လၢပျီပူၤလီၤ. အဝဲန့ၣ်ကဘၣ်ဟံးထီၣ်ဝဲဒၣ် မ့ၢ်ကလၢပတဲလၢကဖျီၣ်အ့စိ, ဒီးထိၣ်အမူတဘ့ၣ်, ဒီးသ့ၣ်စိအ့ရ့, အဝဲသ့ၣ်တဖၣ်န့ၣ် ကဘၣ်ဟံးဝဲဒၣ်တၢ်အဝဲန့ၣ်တဘျီန့ၣ် ကဘၣ်ဘျုးလီၤဝဲဒၣ်တၢ်သွံၣ်, ကဘၣ်ဘျုးလီၤဝဲဒၣ် လၢထိၣ်ခါန့ၣ်အသွံၣ်, ဒီးကဘၣ်ဖှံလီၤဝဲဒၣ်လၢပှၤလၢအကဘၣ်တၢ်မၤကဆှီထီၣ်အဂီၢ်. ဘၣ်မနုၤအဃိသတးလဲၣ်န့ၣ် ဖဲန့ၣ်တဲဒၣ်ပှၤလၢအဘၣ်တၢ်ဆါအၢတဂၤ, အဝဲန့ၣ်အဖံးအညၣ်န့ၣ်တဂ့ၤလၢၤဘၣ်, ဒ်သိးကကဆှီထီၣ်ဂ့ၤအဂီၢ် ကဘၣ်တၢ်ပနီၣ် တၢ်ပာ်ပနီၣ်လၢ ပှၤကဆှီတဂၤအဂီၢ်န့ၣ် အဝဲကဘၣ်မၤဝဲဒၣ်လၢကဖျီၣ်အ့စိဒီး ကဘၣ်မၤဝဲဒၣ်တၢ်သွံၣ်လၢအလိၤနွံဘျီ, ဒ်သိးကဘၣ်တၢ်ပနီၣ် တၢ်ပာ်ပနီၣ်လၢပှၤလၢအကဆှီထီၣ်အဂီၢ်. အဃိသတးဒီး အဝဲအံၤန့ၣ်မ့ၢ်ဝဲဒၣ်တၢ်ပနီၣ်တခါလၢဘၣ်တၢ်စူးကါဝဲဒၣ် ကဖျီၣ်အ့စိ လၢတၢ်မၤကဆှီထီၣ်အဂီၢ်န့ၣ်စ့ၢ်ကီးန့ၣ်န့ၣ် တၢ်လၢအတကဆှီသ့ၣ်တဖၣ်န့ၣ် တၢ်မၤကဆှီထီၣ်အဂီၢ်န့ၣ်စ့ၢ်ကီးန့ၣ်ပထံၣ်ဘၣ်. အဃိသတးဒီး အဝဲအံၤမ့ၢ်တၢ်ပနီၣ်ခံခါတခါ လၢကဖျီၣ်အ့စိပာ်ဖျါထီၣ်ဝဲဒၣ် ဘၣ်တၢ်သူအီၤလၢ တၢ်မၤကဆှီထီၣ်က့ၤတၢ်လၢအတကဆှီသ့ၣ်တဖၣ်လီၤ. သၢမံၤတမံၤန့ၣ်န့ၣ် ပာ်ဖျါထီၣ်ဝဲဒၣ် တၢ်မၤကဆှီထီၣ်လၢပသူၣ်ကံၢ်သးလဲအပူၤ လၢပလဲပူၤ inner cleaning လၢပပူၤ. အဝဲန့ၣ်ပထံၣ်ဘၣ်လၢမ့ၢ်က လံာ်ထါစံးထီၣ်ပတြၢၤ 51 အဆၢဖိ 7 န့ၣ် မၤကဆှီယၤလၢကဖျီၣ်အ့စိ, စီၤပၤစီၤဒၤဝံး အဝဲမၤကမၣ်တၢ် အခီပညီန့ၣ် သးလီပှၤအမါ ကူၣ်သံပှၤအဝၤ, အဝဲအံၤမ့ၢ်ဝဲဒၣ်အသးအတၢ် ခီပညီန့ၣ် ပာ်ကမၣ်တၢ် အသးအတၢ်မၤသံတၢ် အဃိသတးဒီး အဝဲန့ၣ်ဃ့ဒၣ်လၢကစၢ်ယွၤ တမ့ၢ်ထဲယိယိလၢ သ့ပျီယၤလၢဘ့ၣ်ခိၣ်လၢၤဘၣ်. အဝဲတဲဒၣ် လၢသူၣ်ကံၢ်သးလဲအပူၤ ကမၤသူၣ်ဖှံသးညီအီၤ, ယဃ့လၢအကၢ်သ့ၣ်တဖၣ်န့ၣ် ခီပညီန့ၣ် ကဒုးသူၣ်ဖှံသးညီ ကမၤမူထီၣ်က့ၤအဂီၢ်န့ၣ် ခီပညီန့ၣ် ဃ့ဝဲဒၣ်တၢ်ပျဲလၢကစၢ်ယွၤကမၤကဆှီအီၤလၢအသူၣ်ကံၢ်သးလဲလၢအသးဒီဖျၢၣ်ညါ တမ့ၢ်ထဲလၢတၢ်ချၢ လၢအသးဒၣ်လဲာ် အသးလၢအိၣ်ဒီးသးအၢသးသီန့ၣ်န့ၣ် အဝဲကသ့စီကွံာ်အသးအဂီၢ်န့ၣ် ဃ့ဝဲဒၣ်လၢကစၢ်ယွၤအအိၣ်နီၢ်နီၢ်န့ၣ် ပကထံၣ်ဘၣ်. အဃိသတးဒီး မ့ၢ်တၢ်မၤကဆှီထီၣ်က့ၤဒၣ် သူၣ်ကံၢ်သးလဲ လၢပသူၣ် deep spiritual healing အခီပညီန့ၣ်တဲဝဲဒၣ် လၢပနီၢ်သးယိာ်ယိာ်အပူၤန့ၣ် ပထံၣ်ဘၣ်စ့ၢ်ကီး အဝဲပထံၣ်ဘၣ်လၢ လံာ်ထါစံးထီၣ်ပတြၢၤ 51 အဆၢဖိ 7 တုၤလၢ 14 အပူၤန့ၣ် တၢ်မၤကဆှီလၢသူၣ်ကံၢ်သးလဲနီၢ်နီၢ် မၤကဆှီလၢကဖျီၣ်အ့စိ ခီပညီန့ၣ်န့ၣ် လၢပသူၣ်ကံၢ်ပသးလဲဒီတဖျၢၣ်ညါ အဝဲပထံၣ်ဘၣ်စ့ၢ်ကီး ကဖျီၣ်အ့စိပာ်ဖျါထီၣ်အတၢ်ပနီၣ်အဝဲန့ၣ်လီၤ. အဃိသတးဒီးဖဲန့ၣ် တၢ်ကတိၤတထံၣ်တဲဝဲဒၣ်လၢ Repentance is not just saying sorry, it's saying, God, wash me completely, start over in me. ခီပညီန့ၣ်န့ၣ် တၢ်လၢတၢ်ပၢၢ်လီၤက့ၤသးန့ၣ် တမ့ၢ်ထဲပတဲ Oh sorry လီၤ ဝံသးစူၤလီၤဒီး ကကတၢၢ်ဖဲန့ၣ်တမ့ၢ်ဘၣ်. မ့မ့ၢ်တခီန့ၣ် တၢ်ပၢၢ်လီၤက့ၤသးနီၢ်နီၢ်န့ၣ် တဲဒၣ် ဟ့ၣ်တၢ်ခွဲးတၢ်လၢကစၢ်ယွၤကသ့ပျီနၤလၢာ်လၢာ်ဆ့ဆ့ ဒီးကစးထီၣ်က့ၤနတၢ်အိၣ်မူလၢအသီ, အဝဲအံၤမ့ၢ်တၢ်ပၢၢ်လီၤက့ၤသးနီၢ်နီၢ်. အဃိသတးဒီး စီၤပၤစီၤဒၤဝံးသ့ၣ်ညါလီၤအသးလၢမၤကမၣ်တၢ်အဃိသတးဒီး အဝဲဃ့ဝဲဒၣ်တၢ်လၢလၢပှဲၤပှဲၤလၢ ကစၢ်ယွၤအအိၣ်လၢကသ့စီလၢကဖျီၣ်အ့စိ. အဃိသတးဒီးကဖျီၣ်အ့စိအဝဲမ့ၢ်တၢ်ပနီၣ်အဒိၣ်အယိာ်တခါလၢပာ်ဖျါထီၣ်စ့ၢ်ကီး တၢ်သ့ပျီကွံာ်တၢ်လၢပသူၣ်ကံၢ်သးလဲအပူၤစ့ၢ်ကီးန့ၣ် ပထံၣ်ဘၣ်လီၤ. လွံၢ်ဘီတဘီလၢခံကတၢၢ်တဘီန့ၣ်တဲဝဲဒၣ် the cross of Christ လၢကစၢ်ခရံာ်အသ့ၣ်ဖျၢၣ်တစုညါအလိၤန့ၣ် ပကထံၣ်ဘၣ်ဖဲယိၤဟၣ်အဆၢဒိၣ် 19 အဆၢဖိ 29 တုၤလၢ 30 န့ၣ် ပကထံၣ်ဘၣ်စ့ၢ်ကီး ဒီးဖဲန့ၣ်တဲဒၣ် လၢတၢ်န့ၣ်အလီၢ်ဒီး ယ့ၣ်ၡူးသ့ၣ်ညါလၢအမၤတၢ်အမၤဝံၤတၢ်ခဲလၢာ်ဒီး ဒ်သိးတၢ်ကွဲးအသးကလၢထီၣ်ပှဲၤထီၣ်ဒီး စံးဝဲဒၣ်လၢတၢ်သူယသးလၢထံလီၤ. ဒီးသပၢၤပှဲၤထီၣ်ဒီးတၤဆံၣ်ထံအိၣ်ဝဲဖဲန့ၣ်ဒီး ပှၤစူၣ်စီၣ် ကုၢ်ပီၣ်လဲၣ်တလိၣ် လၢတၤဆံၣ်အထံန့ၣ်ဒီး စဲထီၣ်ဝဲလၢသ့ၣ်အ့စိၣ်, မုၢ်ကလၢပတဲလၢ သ့ၣ်အ့စိၣ်ဒီးယူာ်ထီၣ်ဝဲဆူအထးခိၣ်လီၤ. ခီပညီန့ၣ် ကဖျီၣ်အ့စိၣ်လၢအမ့ၢ်သ့ၣ်အ့စိၣ်ဝဲန့ၣ် ယူာ်ထီၣ်ဝဲဒၣ်ဆူကစၢ်ယ့ၣ်ၡူးခရံာ်အထးခိၣ်, ဒီးကစၢ်ယ့ၣ်ၡူးခရံာ်အီဝဲဒၣ်ထံဖိလၢကဖျိးအ့စူအလိၤ. အဝဲန့ၣ်န့ၣ်လၢခံကတၢၢ်န့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးမၤဖျါထီၣ် တၢ်မၤလၢအမၤဝဲဒၣ်ခဲလၢာ်န့ၣ်ဝံၤဝဲဒၣ်လံ မ့ၢ်ဝဲဒၣ်တၢ်ပနီၣ်ဝဲအံၤစ့ၢ်ကီးန့ၣ် ပထံၣ်ဘၣ်ဖဲန့ၣ်စ့ၢ်ကီးန့ၣ် ကဖျိးအ့စူန့ၣ်က့ၤဖျါထီၣ်က့ၤဝဲဒၣ်လၢတၢ်ဂ့ၢ်တၢ်ကျိၤဖဲန့ၣ်, ဖဲန့ၣ်ပကထံၣ်ဘၣ်စ့ၢ်ကီး. အဃိသတးဒီး ဖဲကစၢ်ယ့ၣ်ၡူးခရံာ်အီဘၣ်ထံအဝဲန့ၣ်ဝံၤဒီး အဝဲဖျါလီၤဝဲအခိၣ်ဒီး ခီမ့ၢ်န့ၣ် အတၢ်ဖံးတၢ်မၤန့ၣ်ဝံၤဝဲဒၣ်, ဒီးအတၢ်ဖံးတၢ်မၤလၢကဘၣ်မၤဝဲဒၣ်လၢဟီၣ်ခိၣ်န့ၣ်ဝံၤဒီး ဖဲအတူၢ်သံအသးလၢသ့ၣ်ဖျၢၣ်ထူၣ်စုညါအလိၤစ့ၢ်ကီးန့ၣ် ပကထံၣ်ဘၣ်လီၤ. အဃိသတးဒီး လၢခံကတၢၢ်န့ၣ် ကစၢ်ယ့ၣ်ၡူးခရံာ်ကဲထီၣ်ဝဲဒၣ် the final lamb အခီပညီန့ၣ် သိဖိလၢခံကတၢၢ်လၢပဂီၢ်လီၤ. လၢလံာ်စီဆှံပူၤန့ၣ် ပှၤလၢအမၤတၢ်ကမၣ်သ့ၣ်တဖၣ်န့ၣ် ဘၣ်တၢ်စံၣ်ညီၣ် ဘၣ်တၢ်စံၣ်ညီၣ်သ့ၣ်တဖၣ်လၢအဂီၢ်တခါတခါဒီး ဘၣ်တၢ်မၤကဆှီထီၣ်က့ၤအီၤလၢတၢ်သွံၣ်သ့ၣ်တဖၣ်လၢထိၣ်ဖိလံၣ်ဖိ လၢကဖျိးအ့စူသ့ၣ်တဖၣ်. ဘၣ်ဆၣ်သနာ်က့ဒီး တုၤလၢလံာ်စီဆှံအသီတကတၢၢ်န့ၣ် ကစၢ်သးဘိယ့ၣ်ၡူးခရံာ် လၢအဝဲအသွံၣ်စီဆှံအဃိန့ၣ် ပဝဲပှၤတၢ်ဒဲးဘးဖိသ့ၣ်တဖၣ်န့ၣ် ပဘၣ်တၢ်ပှ့ၤက့ၤပှၤ ဒီးပပူၤဖျဲးလၢတၢ်ဒဲးဘး ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ မ့ၢ်ကီးန့ၣ်တၢ်သွံၣ်အပနီၣ် ပှၤအဲၤကူပတူးဖိသ့ၣ်တဖၣ်န့ၣ် ဖဲတၢ်ကစံၣ်ညီၣ်စ့ၢ်ကီးန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ကဘၣ်မၤဝဲဒၣ် ဒီးကဖျိးအ့စူဒီးကဘၣ်ဖှံဝဲဒၣ်တၢ်သွံၣ်လၢ အကျဲးစၢး ဒီးပူၤဖျဲးဝဲဒၣ်လၢတၢ်မၤသံအသိးန့ၣ် ပဝဲသ့ၣ်တဖၣ်စ့ၢ်ကီး လၢကစၢ်သးဘိယ့ၣ်ၡူးခရံာ်အသွံၣ်အဃိန့ၣ် ပဝဲသ့ၣ်တဖၣ် ပပူၤဖျဲးဝဲဒၣ်လၢတၢ်ဒဲးဘး ဒီးပပူၤဖျဲးဒၣ်လၢလရာ်န့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးဖဲန့ၣ်တဲဝဲဒၣ် Jesus as hyssop မ့ၢ်ကီးန့ၣ်လၢ ကဖျိးအ့စူန့ၣ် ကလီၤဝါကျိာ်န့ၣ်ကိးဝဲဒၣ်လၢ hyssop ဒီးအဝဲန့ၣ်န့ၣ် Jesus as hyssop apply the blood in Egypt ကစၢ်သးဘိယ့ၣ်ၡူးခရံာ်ဒ်သိး ကဖျိးအ့စူအသိးန့ၣ် အဝဲဖှံလီၤဝဲဒၣ်အသွံၣ်လၢ ကီၢ်အဲၤကူပတူး Egypt ဖဲန့ၣ်, ဒီး now at the cross is connects us to Jesus the Lamb of God ဆၢကတီၢ်ခဲအံၤန့ၣ် ဒုးဘၣ်ထွဲက့ၤပဝဲသ့ၣ်တဖၣ်လၢ ပဝဲပှၤတၢ်ဒဲးဘးဖိသ့ၣ်တဖၣ်န့ၣ် ပဘၣ်တၢ်ပှ့ၤက့ၤပှၤလၢ ကစၢ်သးဘိယ့ၣ်ၡူးခရံာ်အသွံၣ်န့ၣ် ဒီးပထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးဒီး ပထံၣ်ဘၣ်ဝဲဒၣ်ကဖျိးအ့စူန့ၣ် ဘၣ်တၢ်စူးကါလၢလံာ်စီဆှံအလီၢ်လံၤတကတုာ် တဆီဘၣ်တဆီဒီးအိၣ်ဒီးအတၢ်မ့ၢ်တၢ်ဒီး အတၢ်ဘၣ်ထွဲ လၢ ခီမ့ၢ်န့ၣ် ဘၣ်တၢ်ပာ်ဖျါလၢလံာ်စီဆှံအပူၤန့ၣ် ပမၤလိဒီးပသ့ၣ်ညါအါထီၣ် ကဖျိးအ့စူန့ၣ်မ့ၢ်တၢ်ဒ်လဲၣ်. ဒီးဖဲအံၤန့ၣ်န့ၣ် တၢ်လၢပမၤန့ၢ်ဘၣ်သးအတၢ်ဂံၢ်တၢ်ဘါန့ၣ် တၢ်လၢကဖျိးအ့စူန့ၣ်န့ၣ် မ့ၢ်ဒၣ်တၢ်ထူၣ်စုဆံးဖိလၢအအိၣ်ဒၣ်ဝဲ ခီမ့ၢ်န့ၣ်န့ၣ် တပျၢ်ခံပျၢ် တပ့ၢ်ခံပ့ၢ်လီၤ. မ့ၢ်ဒၣ်တၢ်အဆံးလီၤ. ဘၣ်ဆၣ်သနာ်က့ဒီး ကစၢ်ယွၤသူဝဲဒၣ်တၢ်အထူၣ်စုဆံးဖိ လၢတၢ်မၤကဆှီထီၣ်တၢ်အဂီၢ်န့ၣ် လီၤဘီလီၤမုၢ်. အဝဲန့ၣ်တဒ်သိးဝဲဒၣ်သ့ၣ်စိအ့ရ့ၣ်လၢပကွၢ်တဘီလီၤဘီလီၤမုၢ်ဒီးဖျါပသ့ၣ်ကဟုကညီၢ်လၢအနံၣ်လၢအကထိထဲန့ၣ်ဘၣ်. ဘၣ်ဆၣ်သနာ်က့ဒီး ဖဲန့ၣ်န့ၣ် ပမၤလိန့ၢ်တၢ်ကစၢ်ယွၤသုတၢ်အစုဆံးဖိလၢတၢ်မၤကဆှီထီၣ်တၢ်အဂီၢ်လီၤ. ကစၢ်ယွၤသုတၢ်စုဆံးဖိလီၤဘီလီၤမုၢ်စ့ၢ်ကီးန့ၣ် ပထံၣ်ဘၣ်လီၤ. အဃိသတးဒီး ဖဲန့ၣ်န့ၣ် ကဖျိးအ့စူန့ၣ် မ့ၢ်တၢ်တခါလၢ ပဘၣ်သ့ၣ်ညါအီၤအလီၢ်အိၣ်ဝဲဒၣ်အါမးန့ၣ်လီၤ. ဒီးဖဲအံၤခံမံၤတမံၤတၢ်လၢပမၤလိန့ၢ်တၢ်န့ၣ်န့ၣ် တဲဒၣ်လၢကဖျိးအ့စူန့ၣ်န့ၣ် ခီမ့ၢ်န့ၣ် ပမၤလိလၢ ပမၤပျီပနီၢ်ခိတကးဘၣ် လၢပသူၣ်က့ၣ်သးလဲပူၤစ့ၢ်ကီးန့ၣ် ပမၤပျီပသးအသိးန့ၣ် တဲဒၣ်ဖဲန့ၣ်န့ၣ် တၢ်လၢအတကဆှီသ့ၣ်တဖၣ်န့ၣ် တၢ်မၤကဆှီ မ့ၢ်ကီးန့ၣ် ပှၤလၢအလိၤတဂ့ၤ ပမ့ၢ်တဲလၢ ပှၤအနူၢ် အဘ့ၣ်အဖံးတဂ့ၤဆၢန့ၣ်န့ၣ် ဘၣ်တၢ်မၤကဆှီအီၤ, ဘၣ်တၢ်မၤကဆှီအီၤ ဒီးကဘၣ်တၢ်ပာ်ပနီၣ်လၢတၢ်ကဆှီန့ၣ် တၢ်သူဝဲဒၣ်ကဖျိးအ့စူ တၢ်ပီးတၢ်လီ တၢ်အထူၣ်လၢအမ့ၢ်ဒီးကဖျိးအ့စူဒီး ဘၣ်တၢ်မၤ ဘၣ်တၢ်ဖှံတၢ်သွံၣ်လၢအလိၤမးဒီးကဘၣ်တၢ်ပာ်ပနီၣ်က့ၤအီၤလၢပှၤလၢအကဆှီ. အဃိသတးဒီးဖဲအံၤန့ၣ်န့ၣ် ကစၢ်ယွၤအဲၣ်ဒိးဟ့ၣ်ပှၤတၢ်ကစီၣ်န့ၣ် ကစၢ်ယွၤတခဲဝဲဒၣ်ထဲလီၤလၢ ပှၤခုပှၤကညီတဂၤ အဘ့ၣ်တဂ့ၤ အလိၤတဂ့ၤဘၣ်. မ့မ့ၢ်တခီန့ၣ်လၢ အါန့ၢ်ပဘ့ၣ်တဂ့ၤ ပလိၤတဂ့ၤန့ၣ် လၢပသးအတၢ်ဘူၣ်က့ၤဘျါက့ၤအဂီၢ်န့ၣ် ယွၤအဲၣ်ဒိးဝဲဒၣ် ယွၤပာ်သူၣ်ပာ်သးဝဲဒၣ်လၢတၢ်ဂ့ၢ်ဝဲန့ၣ်လီၤ. အဃိသတးဒီး မၤသဒၢဃာ်နတၢ်ဒဲးဘးတဂ့ၤ, အၢၣ်လီၤဒီးပီၢ်ယၢ်လီၤက့ၤနသးဒီးမၤကဆှီက့ၤနသး, ဒ်သိးစီၤပၤစီၤဒၤဝံး အဝဲတမၤသဒၢအတၢ်ဒဲးဘးလၢအမၤတ့ၢ်ဘၣ်. မ့မ့ၢ်တခီအၢၣ်လီၤဝဲဒၣ် ဒီးမၤကဆှီထီၣ်က့ၤသး ပျဲကစၢ်ယွၤကမၤကဆှီထီၣ်အီၤလၢအသူၣ်ကံၢ်သးလဲန့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးဒီးဖဲန့ၣ်တဲဝဲဒၣ် ထဲပမၤကဆှီက့ၤပကူပသိးတမ့ၢ်ဘၣ်, ပဘၣ်မၤကဆှီဒီးပသးလီၤ. ပမၤကဆှီထဲပနီၢ်ခိတန့ၣ် ပသးစ့ၢ်ကီးန့ၣ် ပဘၣ်မၤကဆှီလီၤ. ပကဆှီထဲပနီၢ်ခိဘၣ်ဆၣ်သနာ်က့ဒီး ပသးမ့ၢ်တကဆှီန့ၣ်န့ၣ် အဝဲအံၤန့ၣ်ကမ့ၢ်ဒၣ်တၢ်ကလီကလီလီၤ. အဃိသတးဒီး တဲဝဲဒၣ် ပှၤအံၣ်စရ့လးဖိန့ၣ်တဲဒၣ် ပာ်ဝဲဒၣ်ကဖျိးအ့စူဒ်အမ့ၢ်တၢ်ပနီၣ်လၢအမ့ၢ်ဝဲဒၣ် တၢ်မၤကဆှီထီၣ်က့ၤသးလၢအအၢအသီလီၤ. အဝဲန့ၣ်မ့ၢ်တၢ်ပနီၣ်ဖးဒိၣ်တခါညါ ကဖျိးအ့စိန့ၣ်. အဃိသတးဒီးစီၤပၤစီၤဒၤဝံးတဲဒၣ် မၤကဆှီယၤလၢကဖျိးအ့စိ လၢာ်လၢာ်ဆ့ဆ့ တမ့ၢ်ထဲလၢနီၢ်ခိဘၣ်. ဒီးလၢခံတခါန့ၣ်နီၤ တၢ်ကစီၣ်လၢပမၤန့ၢ်ဘၣ်န့ၣ် Jesus is our true hyssop. ကစၢ်သးဘိယ့ၣ်ၡူးခရံာ် မ့ၢ်ဝဲဒၣ် ကဖျိးအ့စိအမ့ၢ်အတီလၢပဝဲသ့ၣ်တဖၣ်အဂီၢ်လီၤ. ကစၢ်သးဘိယ့ၣ်ၡူးခရံာ် တဟဲစိာ်န့ၢ်ပှၤထံလၢပကမၤကဆှီပနီၢ်ခိဘၣ်. တဟဲစိာ်န့ၢ်ပှၤထံထဲလၢပကမၤကဆှီပနီၢ်ခိဘၣ်. အဝဲဟဲစိာ်န့ၢ်ပှၤအသွံၣ်စီဆှံ ဒီးတူၢ်သံအသးလၢပဂီၢ်အဝဲအံၤ မၤကဆှီထီၣ်က့ၤပဝဲသ့ၣ်တဖၣ် ဒီတဂၤညါ လၢပတၢ်ဒဲးဘးအပူၤ ခီဖျိလၢပတၢ်နာ်အီၤလၢအဝဲအတၢ်ပှ့ၤက့ၤပှၤလီၤ. ခရံာ်အသွံၣ်န့ၣ် ယွၤလီၤဆူပသူၣ်ကံၢ်သးလဲ ဒ်သိးကဖျိးအ့စိ မၤကဆှီတၢ်အသိးစ့ၢ်ကီးန့ၣ် ခရံာ်အသွံၣ်န့ၣ်မ့ၢ်ကဖျိးအ့စိ တမံၤလၢအမၤကဆှီက့ၤပတၢ်ဒဲးဘး, ဒီးပဝဲသ့ၣ်တဖၣ်န့ၣ် ပပူၤဖျဲးဝဲဒၣ်လၢတၢ်ဒဲးဘးန့ၣ် ခီဖျိလၢပတၢ်နာ်လီၤ. ဒီးခီဖျိလၢတၢ်ဘျုးတၢ်ဖှိၣ်လၢဟဲလၢယွၤစ့ၢ်ကီးန့ၣ် ပထံၣ်ဘၣ်လီၤ. တဲဝဲဒၣ် The cross is your cleansing, come to Jesus for washing. ထူၣ်စုညါမ့ၢ်ဝဲဒၣ်တၢ်လၢ ခီဖျိန့ၣ် cleansing မၤပျီတၢ်, တၢ်မၤပျီတၢ်အပနီၣ်လီၤ. ဘၣ်ဆၣ်သနာ်က့ဒီး ဟဲဆူကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်မ့ၢ်ကစၢ်လၢအသ့ပျီတၢ်လီၤ. အဝဲသ့ပျီတၢ်ခဲလၢာ်ခဲဆ့လၢပနီၢ်ခိပသူၣ်ကံၢ်ပသးလဲ, ဒီးပှ့ၤက့ၤပှၤလၢပတၢ်ဒဲးဘးလီၤ. အဃိသတးဒီး ပထံၣ်က့ၤ ဖဲပမၤလိက့ၤကဖျိးအ့စိအဂ့ၢ်ဝဲန့ၣ် ကဖျိးအ့စိန့ၣ်မ့ၢ်တၢ်အကါဒိၣ်ထဲလဲၣ်, ဒီးအတၢ်ဘၣ်ထွဲလၢလံာ်စီဆှံအပူၤန့ၣ်အိၣ်ထဲလဲၣ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. လၢတၢ်မၤလိကဖျိးအ့စိအဂ့ၢ်အကျိၤတဘျီညါ ပထံၣ်ဘၣ်စ့ၢ်ကီး ကစၢ်ယွၤ လၢကစၢ်ယွၤအိၣ်တပၤတၢ်လၢပမၤလိန့ၣ်န့ၣ် ကစၢ်ယွၤကတဲာ်ကတီၤဝဲဒၣ်တၢ်စံၣ်ညီၣ်သ့ၣ်တဖၣ်, ဟ့ၣ်လီၤဝဲဒၣ်တၢ်မၤလိာ်သ့ၣ်တဖၣ်လၢအဖိအလံၤ ပှၤလၢအနာ်က့ၤသ့ၣ်တဖၣ်အဂီၢ်မ့ၢ် အဖိအလံၤလၢကဘၣ်ပိာ်ထွဲအခံသ့ၣ်တဖၣ်မ့ၢ်ဂ့ၤ, တနီၤနီၤန့ၣ် မၤဝဲဒၣ်တထီၣ်ဘးအဃိသတး တၢ်စံၣ်ညီၣ်အိၣ်ဝဲဒၣ်လီၤ. ဘၣ်ဆၣ်သနာ်က့ဒီးလၢတၢ်စံၣ်ညီၣ်အပူၤန့ၣ် ကစၢ်ယွၤကတဲာ်ကတီၤန့ၢ်တၢ်ထူၣ်ဖျဲး, မုၢ်ကၢန့ၣ်န့ၣ် ပသ့ၣ်ညါလၢပှၤအဲၤကူပတူးဖိသ့ၣ်တဖၣ် ကစၢ်ယွၤကစံၣ်ညီၣ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤမၤပူၤမၤဖျဲးက့ၤအပှၤဃုထၢလၢအမ့ၢ်ဒၣ်ပှၤအံၣ်စရ့လးဖိသ့ၣ်တဖၣ်, ဖဲအဖှူဝဲဒၣ်တၢ်သွံၣ်လၢအဟံၣ်မဲာ်ညါ နကပူၤဖျဲးအသိး, လၢခံလံာ်စီဆှံအသီတကတြူၢ်န့ၣ် ကစၢ်ယွၤကတဲာ်ကတီၤက့ၤကစၢ်သးဘိယ့ၣ်ၡူးခရံာ် လၢပဝဲသ့ၣ်တဖၣ် ပကပူၤဖျဲးလၢတၢ်ဒဲးဘးစ့ၢ်ကီးန့ၣ် အဝဲန့ၣ်ပထံၣ်ဘၣ်လီၤ. အဃိသတးဒီးတနံၤညါအံၤ ပမၤလိသကိးကဖျိးအ့စိအဂ့ၢ်ဒီး အတၢ်ဒိၣ်တၢ်ယိာ် အဝဲအံၤန့ၣ် ပနာ်လၢပကသ့ၣ်ညါနၢ်ပၢၢ်အါထီၣ်ဒၣ်တမံၤမံၤ, ဒီးလၢနီၢ်သးအတၢ်မ့ၢ်တၢ်စ့ၢ်ကီးန့ၣ် ပကသ့ၣ်ညါအါထီၣ်တၢ်, အဃိသတးဒီးပျဲကစၢ်ယွၤ မၤကဆှီက့ၤပဝဲသ့ၣ်တဖၣ်လၢကဖျိးအ့စိ, လၢနီၢ်ခိတမ့ၢ်ဘၣ် လၢသူၣ်လၢသးပသးဒီတဖျၢၣ်ညါဒီး အၢၣ်လီၤတူၢ်လိာ်ယွၤအတၢ်သ့စီပဝဲသ့ၣ်တဖၣ်ဒီး ပကအိၣ်မူလဲၤတၢ်ဆူညါန့ၣ် မ့ၢ်ပတၢ်ဟ့ၣ်ဂံၢ်ဘါဆၢဂ့ၤဆၢဝါလိာ်သကိးပသးလၢဆၢကတီၢ်နၣ်ရံၣ်ညါအံၤလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါဒီးဆိၣ်ဂ့ၤက့ၤပဝဲကိးဒံကနီၢ်ဒဲးတက့ၢ်. တၢ်ဘျုးလီၤ. ယတၢ်သ့ၣ်ညါပှၤလၢအယၤ လီၤတံၢ်အိၣ်ဝဲဒၣ်တဂၤ အဝဲမ့ၢ်ယ့ၣ်ၡူးလၢကကိးက့ၤယၤ, ပှ့ၤက့ၤယၤလၢတၢ်ဒဲးဘး, အဘျီယမ့ၢ်ယဲ ဖိလၢဟးဖျိးကျဲ, လူၤပိာ်ထွဲဟီၣ်ခိၣ်တၢ်အၢ, ဆိကမိၣ်လၢယ့ၣ်ၡူးလၢအယၤတဂၤ, အသးကလၢၤဝဲဒၣ်ယၤ, ပသးဆါယၤ ယသ့ၣ်ညါလီၤတံၢ်ပှၤလၢအယၤအိၣ်ဝဲတဂၤ, မ့ၢ်ပှၤလၢတူၢ်ဆါသးယဂီၢ်, တုၤတၢ်ဖီၣ်ယလီၤ, အဘျီယဘၣ်ကဘၣ်တ့ၢ်အီၤ, အဘျီယလဲၤသဒၣ်တ့ၢ်အီၤ, ဘၣ်ဆၣ်တၢ်အဲၣ်လၢအဝဲယၤ တလီၤစှၤဘၣ်. ယသ့ၣ်ညါလီၤတံၢ်ပှၤလၢအယၤအိၣ်ဝဲတဂၤ, မ့ၢ်ပှၤလၢတူၢ်ဆါသးယဂီၢ်, တုၤတၢ်ဖီၣ်ယလီၤ, ခဲအံၤယသ့ၣ်ညါအတၢ်